ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါစဲးပထ့ဘၢၣ်ထီၣ် 3 သီနီၤ 2024 နံၣ်န့ၣ် ထံၣ်လိာ်သးယဲဝဲကညီတၢ်ကစီၣ်အံၤန့ၣ်လီၤ. ဒီးတနံၤကတဲဘၣ်တၢ်ကစီၣ်ခိၣ်တီအိၣ်ဝဲလွံၢ်ထံၣ်နီၤ. တၢတထံၣ်န့ၣ်မ့ၢ်ဝဲတၢ်ကစီၣ်လၢအမုာ်လီၤနီၤ. ပဝဲဒၣ် KNLA နီၤ ကညီထူၣ်ဖျဲးသုးမုၢ်ဒိၣ်ဒီးနီၤ KTLA ကီၢ်သူလ့ၤသုးမုၢ်ဒိၣ်အဘၢၣ်စၢၤ တၢ်ဖ့ၣ်ဆၢကဲထီၣ်သးတဖၣ် ကီၢ်ကၠီၣ်တဲၣ်နုာ်လီၤဘှါရှဲဟ့ၣ်အီၤ တၢ်ကစီၣ်ပာ်ဖျါနီၤ. ခံခါတခါန့ၣ် သုးက့ခံတီအူကီၢ်ရ့ၣ် ယွၤဒၣ်ရှဲၣ်သဝီ ဒုၣ်ဒါသုးကျိၤဟဲထီၣ် commando သုးကျိၤနုာ်လီၤခး သံဝဲဒၣ်ယဲၢ်ဂၤ တၢ်ကစီၣ်ပာ်ဖျါနီၤ. ဒီးသၢခါတခါန့ၣ် မ့ၢ်လၢကရံၣ်နံၤလါအီကူးတလါကတီၢ်ကိးပူၤနီၤ တၢ်ဒုးကစီၣ်ပာ်ဖျါ ဒီးလၢမါဒလ့နီၢ်ကိးပူၤနီၤ ဒုၣ်ဒါသုးမီၤစိရိၤမ့ၢ်လၢအလဲၤဘၣ်န့ၣ် စစ်ဌာနချုပ်မ့ၢ်နီၤ လပခ လီၢ်ကဝီၤ ခၢၣ်သးနီၤ သုးတြိၤခိၣ်သ့ၣ် သုးတြိၤဝဲၤလီၢ်ခိၣ်သ့ၣ်နီၤ တၢ်ခးအီၤဒီး 107 မမ ဘၣ်ဝဲဘၣ်ဒိဝဲဒၣ် 18 ဂၤနီၤ ဘၣ်ဃုာ်ဒီးအသုးခိၣ်ဒိၣ်တဂၤ တၢ်ကစီၣ်ပာ်ဖျါနီၤ. အသုးခိၣ်ဒိၣ်တဂၤန့ၣ် အမံၤလၢစိဝ့က့ၤနီၤ တမ့ၢ်လၢဝဲဒၣ် တမ့ၢ်လၢဝဲဒၣ် သုးခိၣ်ဒိၣ်စိဝ့တမ့ၢ်ဘၣ်နီၤ အမံၤလၢစိဝ့က့ၤဘၣ်နီၤ. ဒီး မ့ၢ်တၢ်ကစီၣ်ခိၣ်တီလွံၢ်ထံၣ်လၢနီၤ ကတဲဘၣ်ဆိလၢဘၣ်ဃးလၢ KNLA ဒီး KTLA အတၢ်ဖ့ၣ်ဆၢသ့ၣ်တဖၣ်နီၤ ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ သုးက့လွံၢ် လီၢ်ကဝီၤနီၤ ကညီတၢ်ထူၣ်ဖျဲးသုးမုၢ်ဒိၣ် KNLA နီၤ ဒီးနီၤ ပဝဲဒၣ်ကီၢ်သူလ့ၤအမံၤနီၤ KTLA သုးသ့ၣ်တဖၣ်အဘၢၣ်စၢၤန့ၣ်နီၤ ပဝဲဒၣ်ကညီကဒဲကဒဲ တၢ်ဖ့ၣ်ဆၢကဲထီၣ်သးသ့ၣ်တဖၣ်န့ၣ် ဒ်သိးလၢ အကလီၤကဆှၣ်ဝဲအဂီၢ်နီၤ ဖဲလါစဲးပထ့ဘၢၣ်တနံၤညါနီၤ 3 သီနံၤန့ၣ်နီၤ ကီၢ်ကၠီၣ်တဲၣ် ပှၤဘၣ်မူဘၣ်ဒါခၢၣ်သးသ့ၣ်တဖၣ် အဝဲဒၣ် နုာ်လီၤဘှါရှဲန့ၢ်ပှၤနီၤ အိၣ်ဝဲဒၣ်အဂ့ၢ်န့ၣ် မ့ၢ်လၢ KTLA တကပၤ ထုးထီၣ်ပာ်ဖျါတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤ. တၢ်လဲၤနုာ်လီၤ တၢ်ဟ့ၣ်လီၤဝဲဒၣ် ဖဲအပူၤကွံာ်မဟါတနံၤလံနီၤ တၢ်ဆှၢဃီၤဝဲဒၣ်လံာ်တၢ်ဟ့ၣ်ယုၢ်လီၤလၢ ဝဲဒၣ် KTLA ဒီးဝဲဒၣ် KNLA တကပၤန့ၣ် ဘၣ်ထံၣ်လိာ်သးဖဲ လါစဲးပထ့ဘၢၣ်အသီ 2 သီန့ၣ်နီၤ လၢကီၢ်သူလ့ၤသုးမုၢ်ဒိၣ် KTLA ပှၤန့ၣ် ထုးထီၣ် statement မ့ၢ်နီၤ ပာ်ဖျါဝဲဒၣ်န့ၣ်လီၤနီၤ. ဒီးဖဲလါစဲးပထ့ဘၢၣ်ဖဲတနံၤညါ 3 သီနံၤန့ၣ်နီၤ ဖဲကီၢ်ကၠီၣ်တဲၣ်တၢ်လီၢ်ဖဲမဲဆီးလီၢ်ကဝီၤမ့ၢ်နီၤ ကဝတး မဲဆီးလီၢ်ကဝီၤ ဖဲမဲဆီးဝ့ၢ်လီၤနီၤ မဲဆီးဝ့ၢ်နီၤ ပှၤတဲလၢကလံၤတခါလၢသုးခိၣ်စိစိ သုးခိၣ်စိစိအဟံၣ်ပူၤလီၤမ့ၢ်နီၤ ပဝဲဒၣ် KTLA နီၤ ကီၢ်သူလ့ၤသုးမုၢ်ဒိၣ်နီၤ အဝဲဒၣ် KNLA နီၤ လၢသုးက့လွံၢ်တကပၤန့ၣ် သုးက့ခိၣ်အနီၢ်ကစၢ်မ့ၢ်နီၤ သုးက့ခိၣ်န့ၣ်မ့ၢ်လၢသုးခိၣ်ဖိလ့နီၤ သုးခိၣ်ဒိၣ်ဖိလ့ ဟဲထီၣ်ဝဲလၢအကစၢ်န့ၣ် ဟဲထံၣ်အိၣ်သကိးသးဒီးပဝဲဒၣ် သုးခိၣ်ကျၢၢ်စီနၤဒါဘိၣ်မၠးလၢအနီၢ်ကစၢ်ဒၣ်ဝဲန့ၣ်လီၤနီၤ. လၢအတၢ်ထံၣ်လိာ်သးအပူၤန့ၣ် မ့ၢ်လၢကီၢ်ကၠီၣ်တဲၣ်ခီနီၤ တီခိၣ်ရိၣ်မဲဝဲဒၣ်ဒီး ဝဲနုာ်လီၤကျဲၤန့ၢ်ဝဲဘၣ်နီၤ. ကီၢ်ကၠီၣ်တဲၣ်တကပၤဃီန့ၣ် တဲဝဲဒၣ်လၢ ပဝဲဒၣ်ပှၤကညီကဒဲကဒဲန့ၣ် တၢ်အ့ၣ်လိာ်ဆိးက့လိာ်တၢ်ခးလိာ်သးန့ၣ် အဝဲသ့ၣ်နာ်က့အသူၣ်တမုာ်သးတမုာ်က့ဘၣ်နီၤ. ဒီးခံနုာ်မ့ၢ်သူၣ်မုာ်သးကးဘၣ်ကဲထီၣ်သးလၢ တၢ်ဘၣ်ဘျးသးအိၣ်ဝဲဒၣ်ဒီးကီၢ်ကၠီၣ်တဲၣ်မး ခီပညီပဝဲဒၣ်ကဒဲကဒဲန့ၣ် ခးလိာ်သးဒီးဘၣ်ဒိဘၣ်ထံး ဘၣ်သံဘၣ်ဆါနီၤ. တခီတဘျီန့ၣ် တၢ်ကစီၣ်ပာ်ဖျါယဲန့ၣ် ပှၤလၢအသံသ့ၣ်တဖၣ်န့ၣ် ပှၤကီၢ်ကၠီၣ်တဲၣ်ဖိလၢ ပမ့ၢ်ပှၤကီၢ်ပယီၤဖိနီၤ လဲၤအိၣ်လၢကီၢ်ကၠီၣ်တဲၣ်ပှၤကဲဒီးပှၤကီၢ်ကၠီၣ်တဲၣ်ဖိ ကန့ၣ်တကလုာ်မးနီၤ ပၣ်ဃုာ်က့ၤယဲန့ၣ်အဃိန့ၣ်ဒီး ကီၢ်ကၠီၣ်တဲၣ်ပှၤန့ၣ် တၢ်ဘၣ်တမုာ်ယဲမးနီၤ. ကန့ၣ်အသိးန့ၣ် ကီၢ်ကၠီၣ်တဲၣ်လၢပှၤမိၢ်မါတသ့ၣ်တဖၣ်န့ၣ် တီခိၣ်ရိၣ်မဲလဲၤနုာ်လီၤကျဲၤန့ၢ်ဝဲဒၣ်မးနီၤ. တၢ်ကစီၣ်န့ၣ်ပာ်ဖျါလၢကလံၤကျါ ပှၤတဲလံနီၤ ခရၢၣ်စိန့ၣ်တဲလီၤလံက့ၤ မ့ၢ်တၢ်ကစီၣ်ပူၤလၢတန့ၢ်လၢအဂၤတနီၣ်ဝဲဒံးဘၣ်နီၤ. အတၢ်ကစီၣ်န့ၣ်တဲ စိတ်ဝင်စားဒိၣ်ဃိန့ၣ် ပှၤမ့ၢ်တဲဒၣ်ဒီးကဆိကမိၣ်မ့ၢ်ခရၢၣ်စိန့ၣ် ပသ့ၣ်ညါဘၣ်နီၤ. ခရၢၣ်စိန့ၣ် post ဒီးတၢ်ကစီၣ်ဒီးယကနၣ်ဘၣ် တဲတခါနီၤ မ့ၢ်ဘၣ်ဃးလၢ တၢ်ထုးထီၣ် statement လၢမဟါတနံၤဒံးမးနီၤ ထုးထီၣ် statement န့ၣ် တဲတနံၤညါမး ကထံၣ်လိာ်ကသးန့ၣ် တနံၤညါထံၣ်လိာ်ကသးလံနီၤ. ထံၣ်ဝဲဒၣ်ဖဲမဲဆီးနီၤ ဖဲသုးခိၣ်ဒိၣ်စိစိအဟံၣ်ပူၤန့ၣ်လီၤနီၤ. ဒီးကီၢ်ကၠီၣ်တဲၣ်ဒ်သိး အဝဲဒၣ်ပသ့ၣ်ညါအသိးန့ၣ်မးနီၤ အဝဲသ့ၣ်နာ်က့န့ၣ် ဘၣ်ခီဖျိလၢပဝဲဒၣ်ကညီကဒဲကဒဲ ဘၣ်အ့ၣ်လိာ်ဆိးက့လိာ်ခးလိာ်သးဒုးလိာ်သးန့ၣ် အဝဲသ့ၣ်န့ၣ် တဘၣ်သူဘၣ်သးယံၤဘၣ် ကၢ်န့ၣ် နုာ်လီၤကျဲၤမးနီၤ. ဒီးမ့ၢ်နုာ်လီၤကျဲၤမၤစၢၤပှၤယါန့ၣ် မ့ၢ်ဒၣ်တၢ်လၢအဂ့ၤကတၢၢ်နီၤ. ကၢ်န့ၣ်ကီၢ်ကၠီၣ်တဲၣ်န့ၣ် မ့ၢ်တယၤန့ၣ် ကီၢ်ကၠီၣ်တဲၣ်န့ၣ် အဝဲ အါကိးအါထါဝဲဒၣ်ပဝဲဒၣ်ကီၢ်သူလ့ၤက့နီၤ. အဘၣ်န့ၣ်ဒီး ကီၢ်သူလ့ၤ ကီၢ်စဲၣ်လီၤတကျိၤန့ၣ် ကီၢ်သူလ့ၤန့ၣ် ကဲန့ၢ်ဝဲဒၣ် အရၢမးနီၤ အဂၢၤနီၤ. ကီၢ်ဆၢဒီတကျိၤန့ၣ် အဝဲဒၣ်ပဝဲဒၣ်ကီၢ်သူလ့ၤသုး KNA သုး KTLA သုး အိၣ်ယဲန့ၣ် ကဲန့ၢ်အဂၢၤန့ၣ် လၢအဝဲသ့ၣ်အဂီၢ်န့ၣ် တၢ်ဘံၣ်တၢ်ဘၢနီၤ လၢကသူဝဲလၢတၢ်ဘံၣ်တၢ်ဘၢအ budget စ့တဖၣ်န့ၣ် တၢ်လီၤစှၤတနဲဘၣ်နီၤ. အဒိလၢညါန့ၣ် မီၤစိရိၤသုးသ့ၣ်တဖၣ်မ့ၢ်ထၢဆ့ၣ်နီၤလၢကီၢ်ဆၢတတီၤနီၤ အဒိဖဲ သီလဲၤထၣ်လီၤမးနီၤ သီလဲၤထၣ်တၢ်ကမဲာ်ထီၣ်ပယီၤမ့ၢ်ဆ့ၣ်နီၤပူၤန့ၣ် လၢသီလဲၤထၣ်န့ၣ် သုးန့ၣ်ကဘၣ်ဟဲပာ်အါထီၣ်ဝဲတဘျီဃီလီၤနီၤ. ပမ့ၢ်ဟဲဆ့ၣ်နီၤဖဲ မီၤစိရိၤမ့ၢ်ဟဲဆ့ၣ်နီၤဖဲကီၢ်ဆၢတၢ်လီၢ်တတီၤန့ၣ် အဝဲန့ၣ် အိၣ်ဝဲမုၢ်နုာ်တၢ်တီၤန့ၣ် အဝဲန့ၣ်ကဘၣ်လဲၤပာ်လီၤဝဲအသုးက့နီၤ မ့ၢ်တပာ်လီၤသုးန့ၣ် ကပာ်လၢ တီဆီဒီမနုၤမးနီၤ လၢပူၤတ့ၢ်ကွံာ်န့ၣ် ပာ်လီၤတတီၤတယါန့ၣ်မး ခဲအံၤပှၤတအိၣ်လၢဘၣ်ဘျီန့ၣ် တၢ်ဝဲတအိၣ်နီတဂၤလၢၤယဲဝဲသ့ၣ်န့ၣ် အအိၣ်က့ၤအဒံးကးဝဲဒၣ်သီလဲၤထၣ် ဃိၣ်လိာ်ကျိတြီၤန့ၣ် ကအိၣ်ဝဲဒၣ် လၢအအိၣ်ညီနုၢ်ဝဲဒၣ်သီလဲၤထၣ်နီၤ မဲာ်ခါထၣ်န့ၣ် ဒ်သိးလၢတၢ်ပၢၢ်စၢၤလၢ အဝဲဒၣ်မီၤစိရိၤတ့ၢ်လၢညါတၢ်ပၢၢ်စၢၤကျါန့ၣ် အဝဲသ့ၣ်တအိၣ်နီတတီၤလၢၤဘၣ်နီၤ ချိးဝဲတၢ်ကၠီလီၤနီၤ. ကန့ၣ်တၢ်ကိးညါလၢန့ၣ် သ့ၣ်ညါဝဲဒ်န့ၣ်အဃိန့ၣ် တၢ်လၢတရံးဘၢပခဲလၢာ်ဝဲဒၣ်ကဒဲကဒဲတၢ်တခူတဖိန့ၣ် အဝဲန့ၣ် နုာ်လီၤကျဲၤဃူကျဲၤဖိးစၢၤမးနီၤ မ့ၢ်တၢ်လၢအမုာ်လီၤနီၤ တၢ်လၢအဂ့ၤလီၤနီၤ. ဒီး KNU သုးက့လွံၢ်တကပၤန့ၣ်နီၤ သုးရ့ၣ် 201 သုးရ့ၣ် 201 နီၤ တၢ်ဟဲနဲၣ်လီၤလၢသုးရ့ၣ် 201 တၢ် အဝဲဒၣ်သုးရ့ၣ် 201 တမ့ၢ်ဝဲဒၣ် သုးက့ 8 နီၤ သုးက့ 8 န့ၣ် ဟဲလၢကစၢ်နီၤ ကစၢ်ပာ်ဖျါန့ၣ် ဟဲထံၣ်လိာ်သးဒီးပဝဲဒၣ် သုးခိၣ်ကျၢၢ်စီၤနၢၤဒၣ်ဘိးမၠးလၢ KTLA တကပၤလံနီၤ. ဒီးတၢ်ထံၣ်လိာ်သးလၢပှၤတဲဖီခိၣ်ဘၣ်န့ၣ် နီၢ်ဘၣ်န့ၣ် တဲဝဲဒၣ်လၢ KNO လၢဝဲဒၣ်သုးက့ 7 တကပၤလၢ သုးခိၣ်ဖီဒိၣ်န့ၣ် ဟဲက့နီၤ သုးခိၣ်ဖီဒိၣ်န့ၣ် ဃ့ထီၣ်ဝဲဒၣ်လၢ KTLA န့ၣ် ဟဲက့ၤပာ်ဖှိၣ်မၤသကိးက့ၤတၢ်ဒီးဝဲဒၣ် KNLA မးနီၤ. ဘၣ်ဆၣ်သနာ်က့လၢ KTLA သုးခိၣ်ကျၢၢ်စီၤနၢၤဘိးမၠး တၢ်တဲဆၢအီၤလၢ ခဲအံၤန့ၣ် ပဝဲဒၣ်ကညီကဒဲန့ၣ် ပာ်ဖှိၣ်မၤသကိးတၢ်သ့မးနီၤ. တၢ်မၤခဲန့ၣ် ကဟဲက့ၤကဲထီၣ်ကဒါလၢ KNLA တဘျီဃီဒီးတသ့တမၤအိၣ်ခိးကနၣ်န့ၣ်နီၤ တဲကဲန့ၣ် အမ့ၢ်ဒီးမ့ၢ်မးနီၤ တၢ်ခီၣ်ထံးန့ၣ်သး နမ့ၢ်တဖျိလီၤ အဝဲဒၣ်စီၤနၢၤဒၣ်ဘိးမၠးလၢဝဲဒၣ် KNDO အသုးခိၣ်ကျၢၢ်ဘၣ်န့ၣ်ဒီး ကအိၣ်ဝဲဒၣ်ကရၢကရိတၢ် ဖှဲးသံတခီပူၤန့ၣ်မးနီၤ. တၢ်ထုးထီၣ်ပှၤတခီတၢၤယါန့ၣ်လီၤနီၤ ပှၤတခါတယၤတဘၣ်ယၤယါန့ၣ်အဃိန့ၣ် ဒီး ပဝဲဒၣ်သုးခိၣ်ကျၢၢ်စီၤနၢၤဘိးမၠးဒီး လၢအလီၢ်ခံဒီး ကမျၢၢ်ထံဖိကီၢ်ဖိအိၣ်ဟီၣ်ခိၣ်ဒီဖျၢၣ်ယံၤမးနီၤ. ဟီၣ်ခိၣ်ဒီဖျၢၣ်ဒီးအိၣ်က့ၤလၢအဝဲဒၣ် လၢထံဆၢကီၢ်ဆၢလၢထံလၢကီၢ်ပူၤန့ၣ် အိၣ်က့ၤမးဘၣ်တဲနီၤ. အန့ၣ် နကွၢ်အိၣ်တအိၣ်န့ၣ် ကွၢ်လၢတၢ်ကစီၣ်ဟးထီၣ် ပကွၢ်လၢ comment န့ၣ် ပသ့ၣ်ညါက့ၤလီၤမးနီၤ. ကဲခဲန့ၣ် ကီၢ်ကၠီၣ်တဲၣ်န့ၣ် ဟဲကျဲၤဃူကျဲၤဖိးန့ၢ်က့ၤပှၤန့ၣ် မ့ၢ်တဲတၢ်လၢအဂ့ၤကတၢၢ်လီၤနီၤ. ဆူညါဒီးကဲဒီးတၢ်ဃူတၢ်ဖိးဒီးသုတခးလိာ်သးလၢၤတဂ့ၤ. တၢ်ဘၣ်ဆၣ်သနာ်က့န့ၣ် တၢ် အဝဲဒၣ် အရၢခရၢစိတဲလီၤမူကီၢ်န့ၣ် တဲထီၣ်ဝဲဒၣ်လၢ ဘိကၠါမီၤန့ၣ် တၢ်ကဟဲထီၣ်ခးထီၣ်တၢ်ခဲဆူၣ်ဆူၣ်ထီၣ်န့ၣ် ဘၣ်ဆၣ်သနာ်က့ဒီး ကဟဲထီၣ်ဝဲန့ၣ် နၢ်ဟူတၢ်ကစီၣ်လီၤမးနီၤ. ဒီးသုးခိၣ်ဖိလ့ သးဒီးသုးက့ 8 သုးခိၣ်ဒိၣ်ဖိလ့ မ့ၢ်ဟဲလၢအကစၢ်လံဒီး မ့ၢ်က့ၤလီၤဘျီဒီး ကဘၣ်ဟ့ၣ်အီၤတၢ်ကလုၢ်လၢအဝဲဒၣ် အသုးမုၢ်သံၣ်ဘိညါနီၤ. သုးက့ 8 ဒီးန့ၣ် တၢ်ကလုၢ်လၢထီၣ်လၢရ့လဲၤရ့ခးရ့န့ၣ်လီၤ တၢ်ကလုၢ်တထံၣ်ဒီး အဝဲဒၣ် ကဘၣ်ပဒုးခဲလၢာ်နီၤ. တလိၣ်ကိးဖိအိၣ်ဖှိၣ်အဝဲဒၣ် တဲဃူတဲဖိးလၢၤဘၣ် မ့ၢ်နကဲလၢသုးရ့ၣ် သုးက့ 8 လံလီၤန့ၣ် နထုးထီၣ်တၢ်ကလုၢ်န့ၣ် လီၤလီၤပျံၤန့ၣ် နဒိလီၤလီၤ ပှၤတဲလီၤထံဃီန့ၣ် သုးခဲလၢာ်ပတုာ်ကဒဲကဒဲခးလိာ်သးရ့န့ၣ် ကဘၣ်ပတုာ်ခဲလၢာ်လီၤမးနီၤ. အဝဲမ့ၢ်တၢ်ကစီၣ်လၢအမုာ်လီၤနီၤ. ဒီးတၢ်ကစီၣ်န့ၣ်မ့ၢ်လၢ အဝဲဒၣ် ဘၣ်ဃးလၢအထံၣ်လိာ်သးတၢ်ကစီၣ်လီၤတံၢ်လီၤဆဲးန့ၣ် ပှၤတ post လီၤဒံးဘၣ်နီၤ. ပှၤ post လီၤဆိန့ၣ် post လီၤဆိလၢအဝဲဒၣ် ကထံၣ်လိာ်သးတၢ်ဂ့ၢ်ယဲန့ၣ်မး မ့ၢ်လၢမဟါန့ၣ် ပှၤတဲလီၤလၢမုၢ်နၤလံ ကနၣ်ဝဲမးနီၤ. ဒီးယကစးတဲဘၣ်ဒီးလၢဘၣ်ဃးလၢသုးက့ 2 တၢ်ဒုးကစီၣ်နီၤ. သုးက့ 2 ကတီအူကီၢ်ရ့ၣ်နီၤ, ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဝဲဒၣ်န့ၣ် ပဝဲလၢ KNU သုးက့ 2 ကီၢ်မ့ၢ်ဒိၣ်သုးမုၢ်ဒိၣ်သ့ၣ်တဖၣ်နုာ်လီၤခးဝဲဒၣ်န့ၣ် ဒုၣ်ဒါသုးမီၤစိရိၤသံဝဲယဲၢ်ဂၤ တၢ်ကစီၣ်ပာ်ဖျါနီၤ. တၢ်လီၢ်ဟီန့ၣ် လၢသုးက့ 2 လီၤမးနီၤ တီအူကီၢ်ရ့ၣ်အကိာ်ပူၤနီၤ သဝီန့ၣ် ယွၤဒါၡ့နီၤ, ယွၤဒါၡ့န့ၣ် အခီပညီသဝီဖးထီ သဝီဖျၢၣ်န့ၣ် ကဆီအိၣ်ဆီသးဖးထီကွဲယါန့ၣ်မးနီၤ, ဒ်ဝဲန့ၣ် ယွၤဒါၡ့နီၤ, ဖဲယွၤဒါၡ့သဝီကိာ်န့ၣ် ဒုၣ်ဒါသုးမီၤစိရိၤ အသုးကျိၤဟဲထီၣ်ဝဲန့ၣ်မးနီၤ, ပဝဲဒၣ်လၢ KNU ကညီဒီကလုာ်စၢဖှိၣ်ရ့ၣ်အသုးမုၢ်ဒိၣ်လၢ KNA သုးက့ 2 တကပၤန့ၣ် မ့ၢ်လၢ commando သုးနီၤ, commando သုးလၢနုာ်လီၤခးဝဲဒၣ်န့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ယဲၢ်ဂၤ, အိၣ်ဝဲဒၣ်န့ၣ် မ့ၢ်လၢ KNU သုးက့ 2 နီၤ တီအူကီၢ်ရ့ၣ် တၢ်ပၢဆှၢကရူၢ်ကရၢ သုးဂ့ၢ်ခီၣ်ထံးတၢ်ကစီၣ်ပာ်ဖျါဝဲဒၣ်အသိးသ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲတဒ်လီၤနီၤ, ကွဲးဝဲဒၣ်လဲၤက့ၤအီၤတအိၣ်ဘၣ်နီၤ. အဝဲန့ၣ်မ့ၢ်လၢတၢ်ကစီၣ်လၢအမုာ်နီၤ, ဒုၣ်ဒါသုးမီၤစိရိၤန့ၣ် ပှၤခးသံဝဲဒၣ်ယဲၢ်ဂၤနီၤ, အသုးကျိၤန့ၣ် ဟဲထီၣ်ဝဲဒၣ်ဖဲပတဲမ့ၢ်လၢယွၤဒါၡ့သဝီန့ၣ် ဖဲတဂီၤညါအံၤ ဂီၤခီအနၣ်ရံၣ် 10 လီၤနီၤ, တၢ်ဒုးကဲထီၣ်ဖဲန့ၣ် တၢ်ခးန့ၣ် ဒုၣ်ဒါသုးမီၤစိရိၤသံဝဲလၢသံဝဲယဲၢ်ဂၤနီၤ. တၢ်ဘၣ်ဒိဘၣ်ထံးခီန့ၣ် တၢ်ဂ့ၢ်တၢ်ကစီၣ် တၢ်ဂ့ၢ်ပိာ်ထွဲမ့ၢ်ဒီး ကစးတဲဝဲဒီးမိၢ်ဝဲသရၣ်သမါကွ့ၢ်ကွ့ၢ်န့ၣ်လီၤနီၤ. ဘျီကတဲဒီးကရ့ၣ်နံၤကီၢ်စဲၣ်နီၤ. ကရ့ၣ်နံၤကီၢ်စဲၣ်န့ၣ် ဝဲဒၣ်လါအီကူးတလါကတီၢ်ကိာ်ပူၤ တၢ်ဒုးကဲထီၣ်ဝဲတၢ်ကစီၣ်ပာ်ဖျါမးနီၤ. တဲဝဲဒၣ်ကရ့ၣ်နံၤကီၢ်စဲၣ်အကိပူၤန့ၣ် လါအီကူးတလါအတီၢ်ကိးပူၤနီၤ တၢ်ဒုးကဲထီၣ်ဝဲဒၣ်အဃိ ဒုၣ်ဒါသုးမီၤစိရိၤန့ၣ် တၢ်သံဝဲဒၣ်ဃုဂၤနီၤ. ဒီးတၢ်သ့န့ၢ်ဝဲဒၣ်စုကဝဲၤကျိချံပှၤသၣ်အါဂီၢ်ဒီး ဒုၣ်ဒါသုးမီၤစိရိၤန့ၣ် ဒွဲၣ်အူဝဲကမျၢၢ်ထံဖိကီၢ်ဖိဟံၣ်ဃီန့ၣ် အိၣ်ဝဲဒၣ် 40 ဘျဲၣ်န့ၣ် တၢ်ကစီၣ်ပာ်ဖျါနီၤ. ကရ့ၣ်နံၤကီၢ်စဲၣ်ဖဲလါအီကူးတလါကတီၢ်ကိးပူၤနီၤ ဒုၣ်ဒါသုးမီၤ တၢ်ဒုးကဲထီၣ်ဝဲဒၣ်န့ၣ် ဒုၣ်ဒါသုးမီၤစိရိၤသံဝဲဒၣ်ဃုဂၤ ဒီးဒုၣ်ဒါသုးမီၤစိရိၤတကပၤနာ်က့န့ၣ် ဒွဲၣ်အူဝဲကမျၢၢ်ထံဖိကီၢ်ဖိဟံၣ်ဃီန့ၣ် အိၣ်ဝဲဒၣ် အဖျၢၣ် 40 ဘျဲၣ်နီၤ မ့ၢ်ဝဲလၢ KNDF နီၤ ကရ့ၣ်နံၤ ဒီကလုာ်အသုးမုၢ်ဒိၣ်နီၤ ပှၤကတိၤ အဝဲဒၣ် သုးမုၢ်ဒိၣ်နီၤ အဝဲဒၣ်တၢ်ကစီၣ်ပဝဲကျိသန့စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လၢအပူၤတ့ၢ်ဝဲ လါအီကူး စးထီၣ်လၢလါအီကူး 1 သီတုၤလၢ လါအီကူး 31 သီမးနီၤ ကရ့ၣ်နံၤကီၢ်စဲၣ်အိၣ်ဖဲလွဲၢ်ကီး ဒံၣ်မီဆိ ကျဲမုၢ်ဖးဒိၣ်ဒီတကျိၤ ကရ့ၣ်နံၤတၢ်ပၢဆှၢကရူၢ်ဒီးဒုၣ်ဒါသုးမီၤစိရိၤအပၢဆှၢတၢ်ဒုးကဲထီၣ်ဝဲဒၣ် စဲးဒဲးလီၤနီၤ. ဒီးလၢဘီလၢခဲကီၢ်ဆၣ်အကိပူၤနာ်က့န့ၣ် ဒုၣ်ဒါသုးမီၤစိရိၤအစခါန့ၣ် တၢ်ရှဲလ့မၤဘျီန့ၣ် ဖျၢၣ်လၢဖရူစိကီၢ်ဆၣ်လၢ ဖးစီကီၢ်ဆၣ်ဒီးကရ့ၣ်နံၤ လၢကရ့ၣ်နံၤဒီးယိၤဒိၣ်ကီၢ်ဆၣ်ကလံၤထံးတကပၤ ဖဲဖဲခိကီၢ်ဆၣ်အကိပူၤန့ၣ်နီၤ တၢ်ဘၣ်တိၢ်သဂၢၢ်တၢ်ကဲထီၣ်သး ယိၤကါယိၤကါနီၤ လၢအံၤတထံၣ်လၢဘၣ်တထံၣ်မး အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. လွဲၢ်ကီး လွဲၢ်ကီးဒံၣ်မီဆိ ကျဲမုၢ်ဒီတကျိၤန့ၣ် ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်နီၤ ဘၣ်တိၢ်သဂၢၢ်ဝဲဒၣ်ဒီး ပဝဲဒၣ်တၢ်ပၢဆှၢကရူၢ် ပဝဲဒၣ်တၢ်ပၢဆှၢကရူၢ်န့ၣ် တၢ်ကးတံာ်ဃာ်အကျဲနီၤ ဒီးဖဲပၣ်ကါနီၤ ဒီပိစံနီၤ ဆီၣ်မဲာ်စးပၠၣ်သဝီနီၤ သ့ၣ်တဖၣ်န့ၣ် ဖဲလါအီကူးတလါကတီၢ်ကိးပူၤန့ၣ် တၢ်ဒုးကဲထီၣ်ဝဲလီၢ်ကဝီၤဖဲန့ၣ်မးနီၤ ဒီးဒုၣ်ဒါသုးမီၤစိရိၤန့ၣ် တၢ်ဘၣ်ဒိဘၣ်ထံးအိၣ်ဝဲအါဂီၢ်နီၤ ဒီးတၢ်သ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤအကျိချံပှၤသၣ်အါအါဂီၢ်ဂီၢ်နီၤ ဒီးလၢ တၢ်သ့န့ၢ်ဝဲဒၣ်ဒီး တၢ်အိၣ်ဆူၣ်အိၣ်ချ့ တၢ်ဖိတၢ်လံၤသ့ၣ်တဖၣ်နီၤ ကသံၣ်ကသီမ့ၢ်လၢ ပာ်တံၢ်အကသံၣ်သ့ၣ်တဖၣ်န့ၣ်နီၤ အါဝဲန့ၣ်သ့ၣ်ညါဘၣ်န့ၣ်လီၤနီၤ. လွဲၢ်ကီးဒံၣ်မီဆိ ကျဲမုၢ်ဖးဒိၣ်ဒီတကျိၤန့ၣ် ဒုၣ်ဒါသုးမီၤစိရိၤတၢ်ဟူးတၢ်ဂဲၤအိၣ်ဝဲဒၣ် ဖဲကွဲးလၢပၣ်ကါနီၤ ဒီပိစံ ဆီၣ်မဲာ်စးသဝီနီၤ ဒီတကျိၤန့ၣ် သဝီသၢဖျၢၣ်န့ၣ်မး ဒုၣ်ဒါသုးမီၤစိရိၤအသုးကျိၤနုာ်လီၤဘၣ်သဝီသၢဖျၢၣ်အကိးပူၤယါန့ၣ်အဃိန့ၣ် နုာ်လီၤဝဲန့ၣ် ဒွဲၣ်အူဝဲကမျၢၢ်ထံဖိကီၢ်ဖိဟံၣ်အဃီန့ၣ် အိၣ်ဝဲဒၣ် 40 ဘျဲၣ်ညါန့ၣ်လီၤနီၤ. ဒီး ကန့ၣ်အသိးဒီး လၢလါအီကူး 8 သီနာ်က့ ဖဲဘီလၢခဲကီၢ်ဆၣ်ဒီးမဲၣ်စလီ ကစၢၢ်အဘၢၣ်စၢၤနီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးဝဲဒၣ် အသုးကလၢၤအမၤကၤတဖျၢၣ်နာ်က့န့ၣ် KA နီၤ ကရ့ၣ်နံၤသုးမုၢ်ဒိၣ် KNDF ကရ့ၣ်နံၤတၢ်ဒီသဒၢသုးမုၢ်ဒိၣ်ဒီး KNPLF နီၤ သုးသ့ၣ်တဖၣ်ပာ်ဖှိၣ်မၤသကိးဝဲလဲၤနုာ်လီၤ ခးဒုၣ်ဒါသုးမီၤစိရိၤန့ၣ် ဂုၤဝဲလီၢ်ခံန့ၣ်နီၤ က့ၤဃ့ၢ်ထီၣ်က့ၤဝဲလၢဘီလၢခဲတကပၤန့ၣ်လီၤနီၤ. တၢ်ဒုးအဝဲန့ၣ်နီၤ တၢ်ထံၣ်ဝဲဒုၣ်ဒါသုးမီၤစိရိၤအကၠိန့ၣ်ဃုဂၤနီၤ ဒီးတၢ်စုကဝဲၤကျိဖိန့ၣ်နွံခိၣ်ဒီး 9 မမ ကျိဖုၣ်န့ၣ်တခိၣ်နီၤ ဒီးစဲးလးဖးဒိၣ်တခိၣ်နီၤ ကယဲၢ်မံနီၤ 81 မမ ကျိပျီတဘိနီၤ ကျိချံပှၤသၣ်အါဂီၢ်န့ၣ် တၢ်သ့န့ၢ်ဝဲဒၣ်န့ၣ်လီၤနီၤ. ဒ်န့ၣ်အသိးလၢဘီလၢခဲ သဝီသီတကပၤဖဲ ဝၤယလါသဝီဂီၤထံးနာ်က့န့ၣ် ဒုၣ်ဒါသုးမီၤစိရိၤဒီး ကရ့ၣ်နံၤသုးမုၢ်ဒိၣ်သ့ၣ်တဖၣ်အဘၢၣ်စၢၤ တၢ်ဒုးကဲထီၣ်ဝဲဒၣ်အိၣ်ဝဲန့ၣ်စ့ၢ်ကီးန့ၣ်လီၤနီၤ. ဖးစီကီၢ်ဆၣ် ဒုၣ်ဒါသုးမီၤစိရိၤ အိၣ်ဆီလီၤသးအသုးရ့ၣ်ခံရ့ၣ်ဒီးအဝဲဒၣ်အကၣ်က့သုးကလၢၤတၢ်လီၢ်သ့ၣ်တဖၣ်န့ၣ် ပဝဲဒၣ်ကရ့ၣ်နံၤသုးမုၢ်ဒိၣ်တကပၤနာ်က့န့ၣ် တၢ်လဲၤခးအိၣ်ဝဲတဘိယူၢ်ဃီ ဖဲလါအီကူးလၢတလါကတီၢ်ကိးပူၤန့ၣ် တၢ်ဒုးကဲထီၣ်ဝဲတအိၣ်ဝဲဘၣ် ဆူၣ်ဆူၣ်ကတအိၣ်ဘၣ်ဆၣ်နာ်က့န့ၣ် တၢ်ဒုးန့ၣ် လၢတထံၣ်လၢဘၣ်တထံၣ်မး ယိၤကါယိၤကါတၢ်ဒုးန့ၣ် ကဲထီၣ်ဝဲဒၣ်စ့ၢ်ကီးန့ၣ်လီၤနီၤ. ဒီးလါအီကူးလါကတီၢ်ကိးပူၤန့ၣ် ကရ့ၣ်နံၤလၢ ကရ့ၣ်နံၤဒီးယိၤဒိၣ်ကလံၤထံးအဆၢနီၤ ဖဲမိၢ်ဘဲကီၢ်ဆၣ်ဒီး ဖဲခိကီၢ်ဆၣ် သ့ၣ်တဖၣ်နာ်က့န့ၣ် တၢ်ဒုးကဲ တၢ်ဒုးစဲးပြဲးကဲထီၣ်ဝဲဒၣ်လၢတထံၣ်လၢဘၣ်ထံးအိၣ်စ့ၢ်ကီးန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ခီဖျိလၢခးလီၤဝဲကျိဖးဒိၣ်အဃိန့ၣ် ဖဲဖရူစိကီၢ်ဆၣ်ဒီးဒံၣ်မီဆိကီၢ်ဆၣ်သ့ၣ်တဖၣ်န့ၣ်နီၤ ဖဲလါအီကူးလၢကတၢၢ် လါအီကူးတလါအကတီၢ်ကိးပူၤန့ၣ် တၢ်ဒုးကဲထီၣ်ဝဲဒၣ်တအိၣ်ဘၣ်ဆၣ်နာ်က့န့ၣ် ခးလီၤဝဲကျိဖးဒိၣ်လၢဒူသဝီပူၤ အိၣ်ဝဲန့ၣ် ဖဲဒံၣ်မီဆိကီၢ်ဆၣ်န့ၣ် ဘၣ်ဝဲဒၣ်ပှၤဖိသၣ်ဖိတဂၤဘၣ်ဒိဘၣ်ထံးအိၣ်ဝဲန့ၣ် ဘၣ်ဟးဂီၤဒီးပှၤဟံၣ် အဝဲဒၣ်ကမျၢၢ်ထံဖိကီၢ်ဖိဟံၣ်သၢဖျၢၣ်န့ၣ်လီၤနီၤ. မ့ၢ်လၢကရ့ၣ်နံၤကီၢ်စဲၣ်လၢလါအီကူးတလါကတီၢ်ပူၤ အဝဲဒၣ်တၢ်ဒုးကစီၣ်ပာ်ဖျါဝဲဒၣ်နီၤ. ဒီးယကစးတဲဘၣ်ဘၣ်ဒီးလၢ တၢ်ကစီၣ်တခါလၢမီၢ်လၢဖိစီၤဝဲထံၣ်ဘၣ်နီၤ. မ့ၢ်ဝဲဒၣ်လၢမါဒလ့ တဲဝဲဒၣ် မန္တလေးနီၤ နန်းတွင်းအလယ်ပိုင်းတိုင်းစစ်ဌာနချုပ်ကိုနီၤ 107 မမ ရှောက်တိုက်ဒုံး ဆယ်လုံးဖြင့် ပစ်ခတ်တိုက်ခိုက်မှု ဗိုလ်မှူးကြီးတစ်ဦးအပါအဝင် 18 ဦးဒဏ်ရာရနီၤ. ခီပညီတၢ်ခးလီၤဝဲကျိဖးဒိၣ်လၢ မါတလ့ နန်းတွင်း န့ၣ် ခီပညီနီၢ်ကိၢ်ပူၤနီၤ, မါတလ့န့ၣ် အိၣ်ဒီးနီၢ်ကဆီပၤလီၢ်ကျဲလီၢ်လံၤလၢညါမးနီၤ. ဖဲန့ၣ်ဆီလီၤဝဲဒၣ်အလဲၤပာ်တၢ်စံးတၢ်က လပခ နီၤ, တၢ်လီၢ်ဒီးတၢ်လဲၤခးကၠိအီၤဒီး 107 မမ အတၢ်ဆီၣ်တဲာ်ဒိန့ၣ် အဖျၢၣ် 10 နီၤ, လီၤတဲာ်ဖိအဖဲန့ၣ် ဘၣ်ဒိဝဲဒၣ်ဒုၣ်ဒါသုးမီၤစိရိၤန့ၣ် 18 နီၤ, ပၣ်ဃုာ်ဒီးသုးခိၣ်ဒိၣ်တဂၤနီၤ, တၢ်ကစီၣ်ပာ်ဖျါဝဲဒၣ်နီၤ. ဒီးဒုၣ်ဒါသုးမီၤစိရိၤန့ၣ် ခးကၠိကဒါက့ၤဝဲဒၣ်ကျိဖးဒိၣ်န့ၣ် ဘၣ်ဝဲဒၣ် ကမျၢၢ်ထံဖိကီၢ်ဖိဟံၣ်အဃီ တၢ်ဘၣ်ဒိ အတၢ်ဟးဂူာ်ဟးဂီၤအိၣ်ဒီးကစီၣ်ပာ်ဖျါနီၤ. မါတလ့ကီၢ်ဒိၣ်ကိးပူၤ ပမ့ၢ်ဒၣ်အလဲၤပာ်တၢ်စံးတၢ်ကနီၤ လပခ ဖဲတဂီၤညါအံၤနီၤ, တၢ်ခးကၠိအီၤဒီး 107 မမ ဆီၣ်တဲာ်ဒိအဖျၢၣ် 10 နီၤ, ကန့ၣ်အဃိန့ၣ်မ့ၢ်ဝဲဒၣ်လၢ BWN နီၤ, Brother Warrior for Myanmar နီၤ, အသုးကရၢသ့ၣ်တဖၣ်န့ၣ် စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. တနံၤညါအံၤလီၤနီၤ, လါစဲးပထ့ဘၢၣ် 3 သီ ဂီၤခီ 4 နၣ်ရံၣ် 8 မံးနံးအဆၢကတီၢ်နီၤ, မ့ၢ်လၢ BWM သုးကရၢသ့ၣ်တဖၣ်ဒီး Shut Down Mandalay သုးကရၢနီၤ, ဒီး သုးကရၢသပှၢ်ဖိမၤသကိးလဲၤခးဝဲဒၣ်ဒုၣ်ဒါသုးမီၤစိရိၤအလပခ အသုးတရူးပှၤလၢခိၣ်သ့ၣ်ဖဲ မါတလ့ နန်းတော် ကိးပူၤန့ၣ် တၢ်ခးကၠိအီၤဒီး drone ဆီၣ်တဲာ်ဒိအဖျၢၣ် 10 န့ၣ် လီၤတဲာ်ပိၢ်ဖးထီၣ်ဝဲဒၣ်နွံဖျၢၣ်အိၣ်ဝဲဒၣ်န့ၣ်လီၤနီၤ. လီၤတဲာ်ဖဲလပခ အသုးတရူးပှၤလၢခိၣ်သ့ၣ်အပူၤန့ၣ်ဒၣ် အဝဲဒၣ် မ့ၢ်ဝဲဒၣ်လၢလပခ တၢ်လီၢ်ဝဲဒၣ်အသုးတရူးပှၤလၢခိၣ်သ့ၣ်နီၤ, ဘၣ်ဃးလၢတၢ်စးထီၣ်မၤတၢ်ထီၣ်ဒုးလၢ 1027 နီၤ, အကူးခံမးနီၤ, ရှမ်းမ စစ်ဆင်ရေးမး ရှမ်းမ operation တၢ်ဒုးဝဲန့ၣ် ဒုၣ်ဒါသုးမီၤစိရိၤန့ၣ်နီၤ တူၢ်ဆၢခးဆၢ ပှၤအတၢ်သုးလီၢ်ကဝီၤသ့ၣ်တဖၣ်န့ၣ် အတၢ် ပှၤကိးကဲမးလီၤ ခီမ့ၢ်ပှၤပၢဆှၢအတၢ်လီၢ်န့ၣ် အရ့အဒိၣ်ကတၢၢ်န့ၣ် မ့ၢ်ဝဲအလပခမးနီၤ, အလဲၤပာ်တၢ်စံးတၢ်တၢ်လီၢ်တီၤအံၤလီၤနီၤ. ကန့ၣ်အသိးန့ၣ် ခဲအံၤ လပခန့ၣ် ပှၤဟဲကလဲၤခးကၠိအီၤလံနီၤ တနံၤညါအံၤ နီၢ်နီၢ်န့ၣ် နီၢ်မူဒီးတၢ်ကစီၣ်န့ၣ် ပှၤကခးမၤဆိဝဲဒၣ်လၢ ပြင်ဦးလွင် မးနီၤ, ပြင်ဦးလွင် န့ၣ် ထီၣ်မ့ၢ်န့ၣ် ပြင်ဦးလွင် န့ၣ် ခးကၠိဝဲဒၣ် မါတလ့န့ၣ် ညီကတၢၢ်မး, ဘၣ်ဆၣ်နာ်က့ ပြင်ဦးလွင် န့ၣ် ပှၤတထီၣ်ဒံးမးနီၤ, ဘၣ်နၤလဲၣ်လၢ ယိၤဒိၣ်ကလံၤစိးလၢကိးဝဲဒၣ် တောင်ခမ်း နီၤ, တောင်ခမ်း တၢ်လီၢ်န့ၣ် ဘၣ်ထီၣ်တန့ၢ်ဒံးဘၣ်နီၤ, ဘၣ်ဆၣ်န့ၣ် သုးကလၢၤန့ၣ် အိၣ်ဒီးလွံၢ်ဖျၢၣ် လွံၢ်ဖျၢၣ် သၢဖျၢၣ်မး ထီၣ်သ့န့ၣ် အိၣ်ဒီးတဖျၢၣ်ဒံးမးနီၤ, တၢ်ဖျၢၣ်န့ၣ် ထီၣ်သ့မ့ၢ်န့ၢ်လီၤန့ၣ် အခဲလၢာ်ကလီၤဘၣ် ပြင်ဦးလွင် မးနီၤ, တၢ်မၤလၢပှၤဟဲခး ဘၣ်ဒီးပှၤဟဲခးကၠိဆိနီၤ, ပှၤဟဲမၤဆိတၢ်ဒုး spray နီၤ, တၢ်လီၤတဲာ်ဖဲတဲ နန်းတွင်း ခီပညီနီၢ်ကိာ်ပူၤန့ၣ်မးနီၤ, အတၢ်ဘၣ်ဝဲဒၣ် အဝဲဒၣ်နန်းတွင်းမးနီၤ စိုးဝင်းနီၤ, ခီပညီစိုးဝင်းန့ၣ် မ့မ့ၢ်လၢသုးခိၣ်တဂၤမံၤလၢစိုးဝင်းနီၤ, အကိးဝဲလၢ BA ဗိုလ်မှူးကြီးနီၤ, စိုးဝင်း BA ဗိုလ်မှူးကြီးတဂၤနီၤ, ဃုာ်ဒီးအဝဲဒၣ်ပှၤခိၣ်အနၢ်လၢအဂၤန့ၣ်သၢဂၤ, ခဲလၢာ်ဃုာ်န့ၣ် တၢ်ဘၣ်ဒိဘၣ်ထံးဝဲ 18 ဂၤနီၤ, ဘၣ်ဒိဘၣ်ထံးဝဲ 18 ဂၤန့ၣ် လွံၢ်ဂၤတၢ်ဘၣ် အိၣ်လၢတၢ်ဘၣ်ယိၣ်အလီၢ်မးနီၤ. မ့မ့ၢ်စိုးဝင်းန့ၣ် တၢ်လဲၤပက့ၤတီဆှၢအီၤဒီးကဘီယူၤ helicopter တဘျီဃီလၢ နေပြည်တော် န့ၣ်လီၤနီၤ. တၢ်ဟဲန့ၣ် ကိးဝဲမံၤလၢစိုးဝင်းနီၤ, တမ့ၢ်လၢ ဗိုလ်ချုပ်မှူးကြီးစိုးဝင်းန့ၣ် တမ့ၢ်ဘၣ်နီၤ, ကိးဝဲမံၤလၢ နန်းတွင်းမှာ စိုးဝင်း BA ဗိုလ်မှူးကြီးတစ်ဦးနီၤ, ခီပညီဖဲ နီၢ်ကိာ်န့ၣ်မး သုးခိၣ်ဒိၣ်တဂၤန့ၣ် မ့ၢ်ဝဲလၢ BA န့ၣ် အခိၣ်ဒိၣ်ကတၢၢ်မးနီၤ, ပၣ်ဃုာ်တဂၤဒီးအပှၤသုးဖိ အခိၣ်ဒိၣ်လၢအဂၤန့ၣ်သၢဂၤဒီး အပှၤသုးဖိခဲလၢာ်န့ၣ် အိၣ်ဝဲဒၣ် 18 နီၤ, ဘၣ်ဒိဝဲဒၣ်န့ၣ် မ့ၢ်ဝဲလၢ BWN ထုးထီၣ်ဒီးတၢ်ကစီၣ်ပာ်ဖျါန့ၣ်လီၤနီၤ. တၢ်လဲၤခးဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ်နီၤ, မ့ၢ်ဝဲဒၣ်လၢ ကလံၤ အသုးကလံၤဒီးနီၤ, ဒီးသုးလၢအဝဲဒၣ်တၢ်လီၢ်လၢအဂၤ အတၢ်ရ့ဒိၣ်သ့ၣ်တဖၣ်န့ၣ်နီၤ, တၢ်လဲၤနုာ်ခးဃုာ်ဝဲဒၣ်န့ၣ်လီၤနီၤ. ဝဲဒၣ်တၢ်ပၢဆှၢကရူၢ်ရဲသ့ၣ်တဖၣ်အံၤနီၤ, မၤပမၤတၢ်မၤသကိးဝဲဃူဃူမးနီၤ, ဒီးလၢလဲၤခးလၢအပူၤတ့ၢ်န့ၣ် ခးဝဲဒၣ် ကဘီယူၤပျီန့ၣ် မ့ၢ်ဝဲဒၣ်လၢ အ့လးကဘီယူၤပျီနီၤ, အ့လးကဘီယူၤလၢမါဒလ့က့နီၤ, အ့လးကဘီယူၤပျီန့ၣ် ပှၤလဲၤခးဝဲဒၣ်ခံဘျီလၢ ရှော့တိုက်ဒုံး န့ၣ်နီၤ, လၢတီအူကဘီယူၤပျီန့ၣ် ပှၤလဲၤခးလၢ ရှော့တိုက်ဒုံး န့ၣ် သၢဘျီနီၤ, လၢတဒါအူကဘီယူၤပျီန့ၣ် လဲၤခးဝဲတဘျီနီၤ, တဘျီကဘီန့ၣ် ခးလၢ drone မးလၢ ရှော့တိုက်ဒုံး န့ၣ်မး, ဒီးဒ်သိးလၢဒုၣ်ဒါသုးမီၤစိရိၤဒီးကလီၤပှီၢ်ဘၣ်ဂီၢ်န့ၣ် ပခဲအံၤပမၤဆူၣ်ထီၣ်ဝဲဒၣ် တၢ်ဒုးတၢ်ယၤအသဟီၣ်နီၤ, ကန့ၣ်အဃိန့ၣ် ကမၤဒ်သိးဒုၣ်ဒါသုးမီၤစိရိၤကလီၤပှီၢ်ဂီၢ်န့ၣ် အဝဲဒၣ် PDF ဖိဖဲန့ၣ်တဖၣ်န့ၣ် ပာ်ဖှိၣ်မၤသကိးလၢ တၢ်သူၣ်တဖျၢၣ်သးတဖျၢၣ်ဃီ မၤသကိးဝဲဃူဃူန့ၣ်လီၤနီၤ. ဘၣ်ဃးဖဲမါဒလ့ကီၢ် မါဒလ့ PDF ဖိတဂၤန့ၣ် အတၢ်မၤဖျိးန့ၣ် အဝဲဒၣ်န့ၣ်ဃူနီၤ. တုၤဒ်သိးလၢစကဲမုၢ်ဂၤ စကဲမုၢ်ဂၤန့ၣ် အဃူဘၣ်ဆၣ်သနာ်က့န့ၣ် အိၣ်ဒံးဝဲလၢတဘိနဂါတဖှဲးန့ၣ် ယၤတဘၣ်နီၤ. ဘိနဂါနာ်က့န့ၣ် ပှၤအိၣ်ဃူအီၤအါမးယလီၤနီၤ. အါမးယနာ်က့န့ၣ် အဝဲနာ်က့န့ၣ် ဟူးဂဲၤဝဲန့ၣ် တထီၣ်ခးမီၤစိရိၤက့ဘၣ်နီၤ. တၢ်မၤတၢ်မ့ၢ်ဟဲလၢအအိၣ်ဒီးကခးဝဲဒ်န့ၣ် ကလဲၤထီၣ်သ့ဝဲဒၣ်ပှၤသုးကလၢၤပှၤစခါန့ၣ်တအိၣ်ဘၣ်နီၤ. အိၣ်လၢ PDF ဖိလၢအကွဲး local PDF, PDF ပကဖ ပလဖ ပလဖ ပကျါန့ၣ် ပသီဖျၢၣ်န့ၣ်မး အသုးကရၢသ့ၣ်တဖၣ်န့ၣ် တၢ်ဟူးတၢ်ဂဲၤန့ၣ်လီၤနီၤ. တၢ်လၢပအဖ ပလဖန့ၣ် တၢ်ဖီၣ်ပျံၤလၢ NUG ဒီကလုာ်တၢ်ဃူတၢ်ဖိးအပဒိၣ်မး အပျံၤ အဝဲဒၣ်လိၤလိၤလီၤမး. အဝဲမ့ၢ်လၢတၢ်လဲၤခးလီၤဝဲဒၣ်ကျိဖးဒိၣ် 100 မံၤမး ဖဲတဂီၤညါနီၤ 4 နၣ်ရံၣ်မူခိၣ် 4 နၣ်ရံၣ်ဒီး 8 မံးနံးနီၤ. လၢဂီၤနီၢ်ခိၣ်ယမး တၢ်ခးကၠိဒီး 107 မံၤမးလီၤနီၤ. ကျိဖးဒိၣ်လၢပှၤလဲၤခးလၢတီအူန့ၣ် ကွဲးလၢ 117 မံၤမးဒ်နီၤ. မ့ၢ်အလံာ်ပဖျၢၣ်တၢ်ကမၣ်ဟီနီၤ 117 န့ၣ် ကွဲးယဲန့ၣ် ကွဲးယဲန့ၣ် ပကွဲးယဲန့ၣ်မးနီၤ. 117 မံၤမးန့ၣ် နၢ်ဟူဝဲနီတဘျီဒ်က့ဘၣ်နီၤ. 107 န့ၣ် 117 န့ၣ် မ့ၢ်ကွၢ်န့ၣ် ဝၤလိခိန့ၣ် မ့ၢ်လဲၤဆီၣ်ဘၣ်လၢတၢ်တၢ်သ့က့ၤနီၤ. ဒီးတၢ်ကစီၣ်န့ၣ် တဟါညါကခဲလၢာ်အိၣ်ဝဲဒၣ်နီၤ စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လၢကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ. တၢ်ဘျုး.